ကဲ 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 အိၣ်ဒီးယၤ ခရံာ်ဖိလီၤအဲၣ်နီၤ, တဂီၤညါအဃိဒီး ယခူၣ်လီၤယတၢ်အီၣ်မ့ၤလီၤထူၣ်နီၤ, ဒီးမူခိၣ်တဘ့ၣ် ကတဲဒီး အတ အဲၣ်ကိၢ်တဒိၣ်ဘၣ် မ့ၢ်ကမၤပှဲၤသီသ့ၣ်ညါဘၣ်, ဟဲလီၤတထံၣ်အိၣ်ဘှံးတထံၣ် ဟဲလီၤတထံၣ်အိၣ်ဘှံးတထံၣ်နီၤ, ဘၣ်ဆၣ်သနာ်က့ဒီး ဟဲလီၤဒၣ်အဝဲဟဲဟဲလီၤ ယမၤမၤလီၤမ့ၢ်ဧါ, အဟဲမဲာ်ဒိၣ်ဒီးယအိၣ်မတုာ်လီၤ, အမ့ၢ်လီၤဆံးဒီးယကခူၣ်လီၤနီၤ, ယကတဲဒၣ်အီၣ်မ့ၤလီၤဖိတဖျၢၣ်ဘၣ်ဒၣ်အဂီၢ်နီၤ, အဝဲဒၣ်ကဲဒၣ်ဒ်သိးလၢ ယမ့ၢ်မၤလၢဝဲခါန့ၣ် လၢလၢယကဘၣ်ကိးဒီဖျၢၣ်လီၤဒီး ယကမၤဆိတစဲးဖိ, တနံၤညါမး ယကမၤဘၣ်လၢခံကဲနီၤ, ကၢ်လီၤဒီး တနံၤညါဒီး ယခူၣ်လီၤတၢ်ပူၤတဂၤလီၤ, တၢ်ယမၤထိၣ်လၢဝၣ်ကလီမး တဂၤလၢယမၤတ့လီၤနီၤ, ကဲ ပှၤကွၢ်ဒီးတုၤညါကီး ပှၤ ကတဲယၤလဲၣ်, ကွၢ်အံၤ တဒုခံဒု ဟဲအိၣ်ခိးဒၣ်ဖဲလီၤ, ကွၢ်အံၤ အဝဲ ပကတဲမးလၢ မၢတသ့ဘၣ်ဝဲ, မၢတ့နီတမံၤဘၣ်န့ၣ်, န့ၣ် မ့ၢ်အီၣ်ဃီဒီးလၢပှဲၤလီၤ ပှၤ ဟဲခိးဒၣ်ယါလီၤ ဟးပိာ်ခံဆူၣ်, ဟးပူၤပူၤပိာ်ခံ ဟးကျါပိာ်ခံ, ပှၤ မ့ၢ်နမၢအိၣ်ဒီးကျၢၤနီတမံၤဘၣ်, ကွ့, ကွ့, အဝဲ ယခူၣ်လီၤန့ၢ်ခံဆူလံမး, န့ၢ်ခံဆူလၢမူခိၣ်ဘ့ၣ်မၤဝဲကရဲကရဲဘၣ်မၤယါလီၤ, မူခိၣ်ဘ့ၣ်တၢ်အိၣ်သးတီၤညါအံၤ, အဝဲစူၤအါထီၣ်မးနီၤ တၢ်ဘၣ်အခါစူၤဒုးကဘၣ်စူၤလီၤ, စူၤတဂ့ၤဒုးပတဲတသ့ဘၣ်မး, အမူခိၣ်ဘၣ်အခါစူၤဒုးစူၤဝဲဒီး, မ့ၢ်ဧါ, အဝဲ ကဘၣ်မၤယဖိမုၣ်ဖီၣ်ဃာ်ကဲနီၤ တၢ်မ့ၢ်တဂၤလီၤ အလိၤအဘျၢယကယၤတဘၣ်ဘၣ်, ယကဘၣ်ကွၢ်ဆူၣ်ခီၣ်ထံးကဲမး, လၢတၢ်လၢ ပှၤတ့ဒၢးန့ၣ် ပကတဲယၤလဲၣ်, ဘီၣ်ထီၣ်ထူၣ်ထံၣ်နီၤ, အဝဲဒၣ် ပကယၤတဲဘၣ်ဘၣ်ဘၣ် ခီထံၣ်နီၤ ဖိမုၣ်, အိၣ်ကဲ ဖီၣ်ထံၣ်နီၤ, ဖီၣ်ထံၣ်ဘၣ်တဲ, ဟးက့ၤဘီၣ်ထီၣ်ခိၣ်ကဲ, ဘီၣ်ထီၣ်ခိၣ်ကဲဒီး, အိၣ်ခိးနီၤ, ဟးက့ၤကဲဒံး, ဒိၣ်ကလၢ ဒိၣ်ကလၢ, ဒိၣ်ကလၢ, လီၤကလၢလၢကဲ, အဒိၣ်ကလၢန့ၣ်, ပှၤဝံၤတထူၣ်လံတကီၢ် ဝံၤတထူၣ်လံ, ပှၤလၢအခိၣ်တီထူၣ် တဂၤလီၤကဲတၢ်ပျုၢ်န့ၣ်ဒီး ပှၤ မၤကျီလဲၣ်လဲၣ်, ပှၤတဲဒၣ်တၢ်လၢဟံၣ်ထူၣ်န့ၣ် နဝဲဒီးကၢ်ဝံၤန့ၣ် နဘၣ်ဂီၢ်ဆိမး, နဘၣ်ဂီၢ်ဆိ, ကဲကဲကဲ, နမ့ၢ်တဂီၢ်ဘၣ်ကဲဒၣ်, အဝဲဒၣ် အတပီကတဒိၣ် အပျၢ်ဒ်ဖိမုၣ်, ကန့ၣ်ခဲယကကၢ်ဘၣ်လီၤ, ကိးဒံးထူၣ်ဒံးဘၣ်တဲ ယလဲၤထူၣ်ဒီး, ဟဲဖိပာ်လၢထူၣ် ပှၤ မူခိၣ်စူၤဒီနံၤနီၤ, တၢ်လၢတၢ် ကဘၣ်သၢဒူ ကဘၣ်တကၢၤဖိယဲ အမၢဒၣ်သ့မး, ဖီၣ်လၢန့ၣ် မၤလၢန့ၣ် ဖီၣ်လၢန့ၣ် မၤလၢန့ၣ်, မ့မ့ၢ်လၢတဲ မၤကွၢ်နမါသီဂၤမး စ့နီတဘျီဘၣ်, မ့မ့ၢ်လၢမၢတၢ်န့ၣ် တ့ကၢ်ကၢ် အမၢလီၤနဘၣ်မၤ နမ့ၢ်တမၤန့ၣ် တဲယၤသ့ၣ်ညါ, မၤမၤ ကဟ့ၣ်ဖးက့ၤနၤဝဲ တဲဝဲန့ၣ် န့ၣ်န့ၣ် ပှၤဒိတၢ်တဂၤန့ၣ်လီၤ. ပှၤထဲတဂၤန့ၣ် နမၤမ့ၢ်တကဲဘၣ်နၤ, နကမၤလၢအသီန့ၣ် နမ့ၢ်ကဘှဲၣ်လၢအချၢဃံပာ်နၤဝဲ. ဒီးပဆိကမိၣ်ဒီး မ့မ့ၢ်မူဂ့ၤတိၢ်သ့လၢအသီတိၢ်ဒီးမၤသးကဝံၤဝဲကဲမး. အိ အသီနၤ အသးဆိကမိၣ်တဘၣ်ဂီၢ်ဘၣ် အဘၣ်ဂီၢ်နဘၣ်ဂီၢ်တိၢ်ခိၣ်တိၢ်လီၤ. မ့ၢ်ဝဲလဲၣ်. မ့ၢ်ဝဲ. အသီတိၢ်ဒီးဆိကမိၣ်ကဘၣ်ဂီၢ်ကဲဒီး တဲ မ့ၢ်ကန့ၣ်ဒ်တမၤဃုာ်လီၤ မ့ၢ်ယၤ, ယကတ့တၢ်သၣ် မ့ၢ်ယၤ. တ့တၢ်န့ၣ် အသီတတိၢ်န့ၣ် အသးမ့ၢ်ဆၢ ဆိကမိၣ်တဆၢဘၣ်, ဆိကမိၣ်မ့ၢ်ဆၢ အသးတဆၢဘၣ်နဟါ. မ့ၢ်ကန့ၣ် ယတ့နၤတၢ်ဖျၢၣ်မ့ၢ်ဝံၤန့ၣ် အဝဲဒၣ်နတဲယၤယၤလဲၣ်. ယတဲနၤယၤလီၤ. နတၢ်ကတဲယၤလီၤ မ့ၢ်ကန့ၣ်. ယတ့တၢ်ဖျၢၣ်မ့ၢ်ဝံၤန့ၣ် နတဲပာ်ယၤယၤလဲၣ်. တဲပာ်နၤသ့ဒံးဘၣ်နၤ တဲဘၣ်ယၤ. တဲဘၣ်. တဲတဘၣ်. နအိၣ်လၢနတၢ်န့ၣ် ကသ့ၣ်ညါလီၤထူဝဲနသးယကဲယဲၢ်. ပှၤမ့မ့ၢ်တၢ်လိၣ်န့ၣ် ဘၣ်လိၣ်တဲဘၣ်. ဘၣ်လိၣ်တဲဘၣ် ကတဲဘၣ်မ့ၢ်ယၤ, ဘၣ်လိၣ်တဲဘၣ်န့ၣ်. ပှၤ မူခိၣ်တဘ့ၣ်မၤတ့ၢ်တၢ်တၢ် ကတဲလဲၣ်, န့ၣ်တဂီၤတကဲး တဟါကဲကိးကဲ ပှၤအစူၤရၤနဖီၣ်တၢ်တမုာ်ယဲၢ်ဘၣ် လၢဟီၣ်ခိၣ်ပျိးပျဲးပျိးပျဲးပျိးပျဲးမ့ၢ် ကတဲလဲၣ် ဖီၣ်တၢ်တမုာ်တဒိၣ်ဘၣ်. န့ၣ်တဂီၤတကဲး တဂီၤတကဲး တဟါတကဲး, တၢ်စူၤကျါမ့ၢ်နဖီၣ်တၢ် နထီၣ်တၢ်ဖီခိၣ်ယဲၢ်ဘျီအဘျ့န့ၣ်, ဒ်သိးအဘျ့အါထံၣ်အမီ စူၤပျၢ်ခီၣ်တပျၢ်ထံၣ်ယၤ အဝဲန့ၣ်တပျၢ်လဲၤက့ၤဒုးဝါပျီမၤတက့ၢ်. အဝဲကတဲယၤလဲၣ်, မၤလၢပှဲၤပှဲၤ အခိၣ်ဒုးထီၣ်လံမးထံၣ်ညါအံၤ, အခိၣ်ဒုးထီၣ်ယၤဒီးလိၣ်လီၤဘၣ်, အိၣ်ဒီးကဘၣ်ကျၢၤလီၤအခိၣ်ဒံးဒၣ်, ပှၤယတဲတၢ်ဖျၢၣ် ပာ်ဒုၣ်ဒွဲၣ်ယတၢ်ရၣ်နၤ ယၤယတဲတၢ်ဃါဃဲယဲၢ်, ဘၣ်ဃးလၢထးဖဲန့ၣ်မး ယဝၢ်လီၤတီၢ်လၢထံလာ်တဘျီယဲၢ်ဘိယဲၢ်ဘိဒီး အကိးကသါတီၢ်ထံ, လၢယတဲတၢ်ဖျၢၣ်အံၤပျီဆွါန့ၣ် ပှၤပာ်ဒုၣ်ဒွဲၣ်ယတၢ်ဒီး တဲဝဲ အခိၣ်ထီအခီၣ်ဖုၣ်မး ယၤဒီးသ့ၣ်ညါပှၤတဲပှၤတဲသ့မး ဘၣ်ဆၣ်နာ်က့တဲလၢဝဲမး, တၢ်မ့ၢ်ဝဲတတဲယၤဘၣ် ယကစၢ်ဘၣ်တ့လီၤမးဒီး, ကလဲၣ်ကလီၤ ပကကွၢ်က့ၤလၢ ခဲဂီၤတကုာ်ဒီးမး, ဝဲ မူခိၣ်စၢၤဆိကမိၣ်ကမၤဝံၤဒၣ်ဒ်ဒီး မၤတသ့နီတပူၤဘၣ်နၤ, တဂီၤညါအံၤမၤန့ၢ်ရၣ်န့ၣ်ကမဟါန့ၣ်ပှၤ, ခူၣ်လီၤတၢ်တၢ်တၢ်ပူၤတသ့လၢၤဘၣ်, ကမၤဝံၤဝဲ အဝဲဒၣ်တၢ် 5G လီၤဖျၢၣ်ဒ်ဒီး တဝံၤနီၢ်ခီလၢ လဲၣ်မုၢ်ဝါယမိၣ်သး 5G တၢ်တကဲလၢၤဘၣ်, ဒ်သိးလၢအဝဲဒၣ် 5G တၢ်လီၢ်လၢအသီတခါမးနီၤ. ပှၤသီကီမ့ၢ်ဘၣ်ယဲ, တၢ်တဲနၤ 5G တၢ်လဲၣ်, တၢ်တဲနၤတၢ်ဖီၣ်န့ၣ် ဖီၣ်မ့ၢ်ချ့ ဖီၣ်မ့ၢ်ကဃဲး ဖီၣ်ဃီဃီ, တမ့ၢ်တဲယန့ၣ်ဘၣ်, တဲယန့ၣ်တဂ့ၤဘၣ်. ဘၣ်ယၤအဝဲခါနတဲမး, နတဲတၢ် 5G လီၤတဝံၤဒီး နတဲမးယၤ နကမၢယၤမးမး. တဲနီၢ်ထံၣ်ယၤနၢ်သီၣ်ဂၤန့ၣ်. ယၤယနၢ်သီၣ်ယၤ ဘၣ်ဃးသ့နီၤတၢ်, နီၢ်ညါပှၤဒဲး အိၣ်လၢနၢ်သီၣ်နၢ်သဲဘျီ ယမ့ၢ်သဲလၢအဂၤဒုးတဲဘၣ် မ့ၢ်နၢ်သီၣ်လၢအဝဲဒၣ် 5G လီၤဒုးလီၤတံၢ်မး. တၢ်ပှၤအီၣ်နနၢ်တအၢန့ၣ် နၢ်သီၣ်တကျးဒၣ်. မ့ၢ်ဝဲလဲၣ်. ယၤန့ၣ်ယနၢ်ဘၣ်န့ၣ်ယၤ. ပတဲဒၣ်မုၢ်နီၢ်လီၤ နၢ်န့ၣ်သီၣ်က့ၤတၢ်ဒူၣ်န့ၣ်လဲၤလဲၤ. ယဆိကမိၣ်ဒုးတမ့ၢ်လၢၤဘၣ်. တဘျီခီန့ၣ် နကဘၣ်တဲပာ်လီၤမး ယဆိကမိၣ်န့ၣ်, အတဲဝဲကျီၢ်သးပှၢ်ပနၢ်သးပှၢ်ယါအံၤ အထဲစံးတအဲၣ်ကဲလၢၤဘၣ်သ့ၣ်ယါ. အဝဲဒၣ် ဘျီခီန့ၣ် အကစၢ်နၤသ့ၣ်မၢထဲဒၣ်ယလီၤလၢတၢ်စူၤလီၤယါနီၤ. ပတမၢဘၣ်တဲဟီၣ်ကၠါလီၤ. ပှၤဒီး မူခိၣ်ဘ့ၣ်ကၠါဒုး မၤသ့မၤဘၣ်ယဲဘၣ် လိၣ်ဘၣ် အိၣ်လၢဒၢးဒီးအိၣ်မုာ်ပာ်လဲၣ်, ပှၤတဲဝဲဒၣ် မ့ၢ်ကၢၢ်ဃီဒီးကၢၢ်ဘူၣ်လံမးနီၤ တၢ်မ့ၢ်တၢ်မံၤတမုာ်အဃိလီၤလီၤ. ပှၤတဲကၠိဝဲဒၣ် ကၢၢ်န့ၣ်ကၢၢ်ဘူၣ်လံ မံၤတမုာ်အဃိလီၤလီၤ. နဲနကၢၢ်ဘူၣ်ယၤ. ပကၢၢ်ဘူၣ်ယလဲၣ် ပဖိမ့ၢ်ဆံးအါပဝၢ်လံ တၢ်စူၤနကဘၣ်မၤ တၢ်ယီၤနကဘၣ်မၤလီၤ. နဲဒၣ်မ့ၢ်တၢ်စူၤဘၣ်နၤတစဲးန့ၣ် ဟဲထီၣ်စံၣ်လံ, တၢ်စူၤလီၤ တစဲးတမှဲဟဲက့ၤထီၣ်စံၣ်လံ ပိာ်ခွါနး. ဒီးပညါပှၤထီၣ်ယါဒီး အဒ်သိးက့ၤ ပှၤတဲဒၣ်မဲာ်တဲးလဲးတဒုဒ်ယါ မဲာ်တဲးလဲးန့ၣ် အဝဲဒၣ် မဲာ်တဲးလဲးန့ၣ် အဘၣ်တၢ်စူၤန့ၢ်ဧါမး တၢ်ဂၢၢ်ဒ်ဧါ. ပညါပှၤထီၣ်မဲာ်တဲးလဲးန့ၣ် ဟးအိၣ်တၢ်စူၤကျါဒီနံၤဒံး ပှၤကၢဖဲန့ၣ် အိၣ်ဖဲန့ၣ်ဒီနံၤ. အဘၣ်တဃ့ၢ်ဒီး မဲာ်တဲးလဲးဖဲလဲၣ်ဒုလဲၣ် လဲၤထံၣ်တၢ်ဒုန့ၣ် လီၤဆီဒုဂၤလၢ လီၤဆီဝဲယါ မဲာ်တဲးလဲးဒ်သိးနၤနသူအီၣ်သ့ဧါ. ဝဲ ပှၤခွဲးဟိးဘူၣ်နီၣ်ဒဲး ခွဲးဟိးန့ၣ် အဝဲမၤဝဲရၤမးတၢ်အံၤ ကလံၤဒၢ ကလံၤဒၢ မ့မ့ၢ်ကလံၤဒၢလိၣ်ညါ အဝဲဒၣ်လိၣ်န့ၣ် ပှၤကိးဝဲဒၣ်ကလံၤဒၢစိန့ၣ်ဒိၣ်န့ၣ်ဒ်ဧါ. အဂ့ၤမး တၢ်ကစီၣ်န့ၣ် ဖီၣ်န့ၢ်ပျီတၢ်ဖးဖီန့ၣ် နလဲၤတဲဝဲတကဲန့ၣ် တၢ်ကစီၣ်သ့ၣ်ညါလၢာ်လီၤ. နသ့ၣ်တကိးသ့ၣ်နီၤ တဲအါတဲဂီၢ်လီၤဘၣ် ဒီး တၢ်စူၤခါယါဒီး ယမၤသ့မၤဘၣ်ယၤဒိၣ်ဒိၣ်ဆံးဆံးဒီး တ့ထီၣ်ဒီးတၢ်အီၣ်မ့ၤလီၤကဲ နဲၣ်ပျးယၤတမုၢ်တကိးကဲနီၤ ဒီး ဘၣ်စံးဘျုးလၢတမုၢ်တကိးသ့ၣ်ကိးဒံဂၤကွၢ်တၢ်မူခရဲမူလီၤအဲၣ်နီၤ စံးဘျုးတလၢကၠီဝဲနီၤ လၢ တဲဘၣ်က့ၤလၢတနံၤညါဂီၢ်မးနီၤ တညါဂီၢ်ဒီး ကတဲဘၣ်တကိးသ့ၣ်လၢကွၢ်တၢ်မူကိးဒံကိးဂၤဒီး မ်ယွၤကဆိၣ်ဂ့ၤဘၣ်သုကိးဒံကိးဂၤတက့ၢ်နီၤ bye.